Good morning everyone လီၤဂ့ၤ, တကၠိဖိပက့ၤလီၤလၢတၢ်ဖီလာ်နီၤ, ယကိးက့ၤသရၣ်ကီၢ်ဂ့ၤဘၣ် နၤဂ့ၤတပၢၢ်ဒီးလံ, အဝဲမနၤကဒွဲ တၢ်ဘါထုကဖၣ်တဂၤသီၣ်ဒိၣ်ဘၣ်ဒိၣ်ဒၣ် တၢ်ပျံၤဒီးသးဘၣ်ယလီၤပှၤ ပှၤကဒု တၢ်မံကမၣ်တန့ၢ်ဘၣ်ဒီးနၤ, ဂ့ၤ, ယၤဒီးဖီဒုးပမံဝဲအ့စ့လီၤ, ထံၣ်လိာ်သးယွၤဆိၣ်ဂ့ၤ, တၢ်လူၤထံလီၤ, မနၤမ့ၢ်အပှၢ်ထံဖဲဒီး, တၢ်, မနၤကမ့ၢ်အပှၢ်ထံဖဲယၤ ဂီၤလၢဂ့ၤ, ကိးဂၤဒဲး, ဟါဆိၣ်ဂ့ၤ, ဆီဒံၣ်, ကဲဝဲဒၣ်, နမၤလၢ coffee ဧါ, တၢ်, အဝံန့ၣ်, အဝံန့ၣ် နဘၣ်န့ၢ်ဒီး button, လဲၣ် ကပျၢ်န့ၣ်, အဝံန့ၣ်ကိးဝဲဒၣ်လၢ, ကိးဝဲဒၣ်လၢ bagel, bagel, bagel ဝဲန့ၣ် နဘၣ်န့ၢ်က့ၤအ sour cream, wait, နဘၣ်ဃုက့ၤအ sour cream နီၤ. တမ့ၢ်ဝဲန့ၣ်ဘၣ်ကပျၢ်န့ၣ်လီၤ, အဝဲမၤဒ်အံၤ, push, push, တၢ် no, not တၢ်ထံ, this one, pancake, ကိးဝဲဒၣ် pancake, ဝံၤဘၣ်န့ၣ် နမၤဖဲန့ၣ်လီၤဖဲအံၤ. ဝံၤဘၣ်န့ၣ် နဘၣ်ပဲာ်ယဲအံၤ, တကၠိဖိန့ၣ် နအိးထီၣ်, အဝဲမၤကိၢ်ဒီး, တကၠိဖိန့ၣ် နအိးထီၣ် ဝံၤဘၣ်န့ၣ် နဘၣ်ဟံးက့ၤအ syrup လံ, အ syrup နဘၣ်လဲၤ cereal ဒိးခဲလၢာ်လၢၤ yogurt န့ၣ်, နအီၣ်မလဲၣ်, breakfast တၢ်အီၣ်, ကိးဝဲယဲလဲၣ်, ကိးဝဲလၢ pancake, pancake, ဝဲပဟဲဒီးပတဲကၠီၤဖိဘဲးလီၤ, ဖိအ့လၢာ်လီၤ ဟဲတုၤ, bye bye, ထံၣ်လိာ်သးနီၤ, လဲၤန့ၣ်, ပလဲၤလံ. တၢ်လီၤပလဲၤ. ဖိမုၣ်ဒိၣ်, ဖိမုၣ်ဆံး, ဖိမုၣ်နီၢ်, ဖိပလဲၤ, ဖိသဒါ, ဖိလီၤအဲၣ်လၢတဂၤဒံးမး.